တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. ဒီးပဆၢဂ့ၤဆၢဝါလိာ်သကိးပသးလၢ ပမိၢ်ပၢ်ခိၣ်နၢ်သ့ၣ်တဖၣ်လၢအိၣ်လၢ Zoom meeting အပူၤသ့ၣ်တဖၣ်စ့ၢ်ကီး ဂီၤနံၤဟါလၢအဂ့ၤကိးဂၤဒဲးန့ၣ်လီၤ. မုၢ်တဂီၤညါအံၤ စံးဘျုးဘၣ်က့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ပအိၣ်လၢပသဝီပူၤနီၤ လၢပခိၣ်ပဃၢၤဝးဝးန့ၣ် ပနၢ်ဟူဘၣ်တၢ်တီၣ်တၢ်သဲကိးမုၢ်နံၤဒီး အဃိသတးန့ၣ် ပဟးထီၣ်အလီၢ်န့ၣ်တညီဘၣ်. ဒီးဘၣ်ဆၣ်သနာ်က့ဒီး လၢကစၢ်ယွၤအဘျုးအဖှိၣ် ဒီးပဟဲတုၤဘၣ်လၢဖဲအံၤဂ့ၤဂ့ၤဘၣ်ဘၣ်, ဒီးဒ်န့ၣ်အသိးယတဆိကမိၣ်ဘၣ်လၢ ယကဆၢထၢၣ်ဘၣ်ဒ်လၢတၢ်လီၢ်ဖဲအံၤဘၣ်. ဘၣ်ဆၣ်သနာ်က့ဒီးကစၢ်ယွၤအဘျုးအဖှိၣ် ဟဲဆၢထၢၣ်ဘၣ်ဒ်လၢမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်အမဲာ်ညါ, ဒ်န့ၣ်အသိး ကဟ့ၣ်ခီဟ့ၣ်နီၤလိာ်သကိးဘၣ်ဒ်သးလၢကစၢ်ကလုၢ်ကထါ, ဒီးစံးဘျုးဘၣ်စ့ၢ်ကီးသရၣ်မုၣ် လၢဟ့ၣ်ယၤတၢ်ခွဲးတၢ်ယာ်လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤန့ၣ်လီၤ. တဂီၤညါအံၤန့ၣ် လံာ်စီဆှံလၢ ပသရၣ်မုၣ်ဖးဖျါထီၣ်တ့ၢ်အီၤအသိးန့ၣ် ဃုထၢထီၣ်တၢ်ဂ့ၢ် မ့ၢ်ဝဲဒၣ် ပသးသဟီၣ်, ပသးသဟီၣ်န့ၣ်လီၤ. တၢ်ကတိၤလၢညါ တၢ်လၢပသးသဟီၣ်န့ၣ် ပမ့ၢ်တဲလၢပယီၤကျိာ်ဒီးကမ့ၢ် အရှိန်အဝါ ဩဇာ, ဒီးမ့ၢ်လၢကလီၤဝါကျိာ်ဒီးကမ့ၢ် power န့ၣ်လီၤ. ပဝဲသ့ၣ်တဖၣ်န့ၣ် အိၣ်ဒီးပသးသဟီၣ်လၢကစၢ်ယွၤဟ့ၣ်ပှၤသ့ၣ်တဖၣ်န့ၣ်လီၤ. ဘၣ်ဆၣ်ပသးသဟီၣ်လၢကစၢ်ယွၤဟ့ၣ်ပှၤန့ၣ် ပဟ့ၣ်ထီၣ်အီၤ ပလီၣ်ဖျါထီၣ်အီၤန့ၣ် တဒ်သိးလိာ်အသးစ့ၢ်ကီးဘၣ်န့ၣ်လီၤ. ပဝဲတနီၤနီၤကအိၣ်ဒီး တၢ်သးသဟီၣ်လၢအစိၤ, ခီဖျိလၢဖံးတၢ်မၤတၢ်အပူၤစ့ၢ်ကီးန့ၣ် တအိၣ်ဒီး တၢ်သူၣ်ဖှံသးဖုးဘၣ်, တသးသူၣ်စ့ၢ်ကီးဘၣ်န့ၣ်လီၤ. ဒီးပဝဲတနီၤနီၤန့ၣ် သးသဟီၣ်ကဆၣ်, ခီဖျိလၢ မ့ၢ်မၤတၢ်တမံၤမံၤန့ၣ် အိၣ်ဒီးတၢ်သူၣ်ဖှံသးဖုး တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤလၢစီၤမိၤၡ့ ကစၢ်ယွၤဃုထၢထီၣ်အီၤလၢကစၢ်ပှၤဂီၢ်မုၢ်အခါန့ၣ် အဝဲဂ့ၢ်လိာ်ဝဲလၢစံးတၢ်ကတိၤတၢ်တသ့ဘၣ်န့ၣ်လီၤ. ဒီးတကးဒံးဘၣ် သးသဟီၣ်ကလီၤစၢ်စ့ၢ်ကီးဝဲတဘျီဘၣ်တဘျီဖဲ ပှၤဂီၢ်မုၢ်သ့ၣ်တဖၣ်ကဒူးကဒ့ၣ်လၢအလိၤအခါန့ၣ်လီၤ. ဘၣ်ဆၣ်သနာ်က့ ဒ်ကစၢ်ယွၤဟ့ၣ်အီၤတၢ်စိတၢ်ကမီၤအသိးန့ၣ် အဝဲဆှၢဝဲပှၤဂီၢ်မုၢ်တဖၣ်အဂ့ၤကတၢၢ်တဂၤန့ၣ်လီၤ. ပမ့ၢ်ကွၢ်က့ၤ လၢလံာ်စီဆှံအပူၤန့ၣ် ပှၤလၢတူၢ်လိာ်အီၤ ဒီးပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢအစိကမီၤ ဒ်သိးကကဲထီၣ်ယွၤအဖိန့ၣ်လီၤ. တဘျီပှၤတူၢ်ဒိၣ်ကီဒိၣ်ဝဲတဂၤ အဝဲကတိၤသကိးတၢ်ဒီး ပှၤသရၣ်ဖးဒိၣ် Norman Vincent Peale ဒီးစံးဝဲဒၣ် တၢ်လၢယၤအံၤန့ၣ် ယသးသဟီၣ်လၢယကပာ်ဖျါထီၣ်အဂီၢ်န့ၣ် တအိၣ်နီတမံၤဘၣ်. ဒီးသရၣ်န့ၣ်စံးဘၣ်အီၤလၢ မတၤတ့လီၤနၤလဲၣ်. ဒီးအဝဲစံးဆၢဝဲဒၣ်လၢ ကစၢ်ယွၤတ့လီၤယၤလီၤ. ဖဲန့ၣ်သရၣ်ဖးဒိၣ်န့ၣ်စံးဘၣ်အီၤလၢ နၤန့ၣ်ယွၤလၢတ့လီၤနၤ, ဒီးနစံးလၢနသးသဟီၣ်တအိၣ်နီတမံၤဘၣ်အဃိ, နကတိၤကမၣ်ဘၣ်ကစၢ်ယွၤန့ၣ်လီၤ. ပဝဲသ့ၣ်တဖၣ်မ့ၢ်ပဆိကမိၣ်တဘျီဘျီ လၢပအိၣ်ဒီးပသးသဟီၣ်လၢပကမၤဖျါထီၣ်အီၤအဂီၢ်စ့ၢ်ကီးဧါ. အါစုအါဘျီန့ၣ် ကစၢ်ယွၤတ့လီၤပှၤ, ဒီးထၢနုာ်စ့ၢ်ကီးဒီးတၢ်သဟီၣ်လၢပပူၤဆံးအါဆံးအါန့ၣ် ပတသ့ၣ်ညါ ဒီးပတဆိကမိၣ်ထီၣ်ဒၣ်လဲာ်ဘၣ်န့ၣ်လီၤ. အဃိဒီးအလီၢ်အိၣ်လၢပကဘၣ်ဆိကမိၣ်ထံထံလၢပမ့ၢ်ယွၤအတၢ်ဘၣ်တ့လၢအိၣ်ဒီးတၢ်သဟီၣ် လီၤဘီလီၤမုၢ်သ့ၣ်တဖၣ်ဒ်လဲၣ်န့ၣ်လီၤ. ကစၢ်ယွၤတ့လီၤပှၤကညီတဂၤန့ၣ်အိၣ်ဒီးမဲာ်ချံလၢထံၣ်တၢ်သ့ဒီးနၢ်လၢနၢ်ဟူတၢ်, ဒီးနါဒ့လၢသးထီၣ်သးလီၤတၢ်ခီၣ်လၢကလဲၤတၢ် စုလၢကဟံးတၢ်ဖီၣ်တၢ်, ဒီးတ့ဝဲပသူၣ်ပသးပပှ့ၤပကဖုလၢအိၣ်ဒီးအတၢ်ဖံးတၢ်မၤဂၤမံၤဂၤမံၤန့ၣ်လီၤ. ဒီးကစၢ်ယွၤတ့လီၤတၢ်သ့ၣ်တဖၣ်အံၤန့ၣ် တၢ်စံးဝဲဒၣ်လၢ စဲးဖီကဟၣ်အသဟီၣ်အစူၢ်န့ၣ် တထဲသိးဒီးပှၤကညီတဂၤဘၣ်န့ၣ်လီၤ. အဝဲအံၤန့ၣ် ပမ့ၢ်ဆိကမိၣ်က့ၤန့ၣ် မ့ၢ်တၢ်လၢလီၤကမၢကမၣ်ဖးဒိၣ်တမံၤန့ၣ်လီၤ. လၢတၢ်န့ၣ်အဃိ ပစံးလၢပတအိၣ်ဒီးသးသဟီၣ်လၢပကမၤဖျါထီၣ်အီၤနီတမံၤဘၣ်ဒီး ပတဲလၢပတၢ်လၢ်တအိၣ်ဘၣ်န့ၣ် ပတဲကသ့ဧါ. အဃိသတးဒီးပဝဲကိးဂၤဒဲးန့ၣ် ပအိၣ်ဒီးပသးသဟီၣ်လၢအကပာ်ဖျါထီၣ်အီၤလၢယွၤအလၤကပီၤအဂီၢ်န့ၣ်လီၤ. လံာ်လူၤကၣ်အဆၢဒိၣ် 6 အဆၢဖိ 10 ပာ်ဖျါထီၣ်ဝဲဒၣ်, ဖဲကစၢ်ခရံာ်လဲၤတၢ်အလီၢ်န့ၣ် ပှၤဂီၢ်မုၢ်ခဲလၢာ်ဂုာ်ထိးဘၣ်အီၤလီၤ. အဂ့ၢ်ဒ်အံၤ, အစိကမီၤဟဲထီၣ်လၢအလိၤ, ဒီးမၤဘျါက့ၤပှၤခဲလၢာ်လီၤ. ယိၤဟၣ်အဆၢဒိၣ် 1 အဆၢဖိ 12, ဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢအစိအကမီၤ ဒ်သိးအကကဲထီၣ်ယွၤအဖိလီၤ. လံာ်စီဆှံအဲၣ်ဒိးတဲဝဲဒၣ်လၢ ပမ့ၢ်အဲၣ်ဒိးတၢ်သဟီၣ်လၢပပူၤကဖျါထီၣ်အဂီၢ်န့ၣ် အတၢ်ခူသူၣ်န့ၣ် မ့ၢ်ဒၣ်ပကဘၣ်တူၢ်လိာ်ခရံာ်လၢပသးကံၢ်ပူၤ, ဒီးစူၢ်က့ၤနာ်က့ၤအီၤလၢပသးဒီဖျၢၣ်ညါန့ၣ်လီၤ. ဒီးတၢ်ဂ့ၢ်တၢတဘီလၢစံးဘၣ်ပှၤ, ပကဘၣ်တူၢ်လိာ်အီၤဒ်လဲၣ်. ပကတူၢ်လိာ်ခရံာ်အဂီၢ်တၢ်လၢပကဘၣ်မၤဆိကတၢၢ်န့ၣ် ပကဘၣ်မၤလိန့ၢ်အဂ့ၢ်လီၤတံၢ်လီၤဆဲးခီဖျိတၢ်ဖးလံာ်စီဆှံ, ဒီးဆိကမိၣ်ထီၣ်အတၢ်အဲၣ်လၢအဒိၣ်ဝဲအါဝဲအဂ့ၢ်, ဒီးအုၣ်ပသးလၢပှ့ၤက့ၤပှၤလၢသွံၣ်စီဆှံ, ဒီးကတိၤတၢ်ဒီးအီၤခီဖျိတၢ်ထုကဖၣ်, ဒီးပာ်ဒိၣ်အီၤဒ်နတၢ်အိၣ်မူအခိၣ်သ့ၣ်, ဒီးပကဘၣ်တူၢ်လိာ်အီၤလၢပသးဒီဖျၢၣ်, ဒီးဟ့ၣ်လီၤပသးလၢာ်လၢာ်ဆ့ဆ့လၢစုပူၤ, ဖဲပဟ့ၣ်လီၤပသးဆူအစုပူၤန့ၣ် အဝဲဒၣ်ကဟ့ၣ်ဆၢက့ၤပှၤလၢသးဒၣ်ဝဲစ့ၢ်ကီး, ဒီးအဃိသတးဒီးပကအိၣ်ဒီး ပကဆၢထၢၣ်လၢတၢ်သူၣ်ဂၢၢ်သးကျၢၤပူၤ, ဒီးပကဆိကမိၣ်တၢ်ဘျၢဘျၢ ဒီးပကထံၣ်တၢ်ထီထီစ့ၢ်ကီးန့ၣ်လီၤ. တဘျီန့ၣ် သရၣ်ဖးဒိၣ်ဝဲတဂၤ အဝဲအိၣ်ဒီးသးသဟီၣ်လၢလဲလိာ်ပှၤအါဂၤ, အသးလၢတၢ်သးဟးဂီၤဆူတၢ်သးဆူၣ်န့ၣ်လီၤ. ထီဘိန့ၣ် အဝဲဟ့ၣ်ကူၣ်ဝဲဒၣ်ပှၤဂၤဒီးစံးဝဲဒၣ်, ဆိကမိၣ်တၢ်ထီထီ, ဒီးဆၢထၢၣ်ထီထီ ဒီးမၤတၢ်ထီထီတက့ၢ်န့ၣ်လီၤ. အါစုအါဘျီပတၢ်ဆိကမိၣ်, ပတၢ်ဆၢထၢၣ် ပတၢ်မၤတဖၣ်န့ၣ် အတီၢ်ဖုၣ်အဃိသတးန့ၣ်ဒီး ပလီၤဒၣ်ကွံာ်ပဝဲန့ၣ်လီၤ. ဘၣ်ဆၣ်ဒီးဒ်ပမ့ၢ်တၢ်အသိး, ပမ့ၢ်အးလီၤပသးဆူ ကစၢ်ခရံာ်အစုပူၤဒီး အဝဲဒၣ်ဆိကမိၣ်ကလီၤဘၣ်လၢပလိၤ, ဒီးပသးသဟီၣ်န့ၣ်ကဟဲက့ၤထီၣ်ဝဲဒၣ်, ဒီးပလီၣ်ဖျါထီၣ်ပသးသဟီၣ်ကသ့ဝဲဒၣ်န့ၣ်လီၤ. မၤသးဒ်န့ၣ်ဒီး တူၢ်လိာ်ကစၢ်ခရံာ်လၢနသးကံၢ်ပူၤတက့ၢ်. ဒီးတၢ်ဂ့ၢ်ခံဘီတဘီန့ၣ် ပကနာ်ဘၣ်အီၤဒ်လဲၣ်. လံာ် 1 ယိၤဟၣ် အဆၢဒိၣ် 5 အဆၢဖိ 1, ဖဲဒၣ်ပှၤလၢအနာ်လၢယ့ၣ်ၡူးမ့ၢ်ခရံာ်ကိးဂၤဒဲးန့ၣ် အိၣ်ဖျဲၣ်လံလၢယွၤလံ, ဒီးဖဲဒၣ်ပှၤလၢအအဲၣ်ပှၤမၤလိာ်ထီၣ်တၢ်တဂၤန့ၣ် အဲၣ်ပှၤလၢအဘၣ်တၢ်မၤလိာ်ထီၣ်လၢအီၤစ့ၢ်ကီးန့ၣ်လီၤ. တုၤပနာ်ယ့ၣ်ၡူး လၢမ့ၢ်ယွၤအဖိခွါလံန့ၣ်ဒီး ပကဲထီၣ်ယွၤအဖိလံန့ၣ်လီၤ. ဒီးမ့ၢ်ကွၢ်ကဒီးလၢ 1 ယိၤဟၣ် အဆၢဒိၣ် 5 အဆၢဖိ 4, 5 န့ၣ်, အဂ့ၢ်ဒ်အံၤ, ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်, ဒီးတၢ်မၤနၢၤဟီၣ်ခိၣ်မ့ၢ်အအံၤ ပတၢ်နာ်လီၤ. မ့တမ့ၢ်ဘၣ် ပှၤလၢအနာ်လၢယ့ၣ်ၡူးမ့ၢ်ယွၤအဖိခွါန့ၣ်ဒီး မ့ၢ်မတၤမၤနၢၤဟီၣ်ခိၣ်တဂၤလဲၣ်. အခီပညီန့ၣ် ပမ့ၢ်တနာ်အီၤဒီးပသးသဟီၣ်န့ၣ် ကလီၤဒၣ်, ဒီးပလီၣ်ဖျါထီၣ်ပသးသဟီၣ်တသ့ဘၣ်န့ၣ်လီၤ. မ့ၢ်ကွၢ်ဖဲမးသဲအဆၢဒိၣ် 16 အဆၢဖိ 16 န့ၣ် ပကထံၣ်ဘၣ်ဒၣ်စီၤပ့းတရူး အဝဲစံးဘၣ်ဒီးကစၢ်ယ့ၣ်ၡူးခရံာ်လၢ နဲဒၣ်အံၤ နမ့ၢ်ခရံာ်ယွၤအဖိခွါ, ယွၤလၢမူဝဲတဂၤအဖိခွါလီၤ. အခါန့ၣ် အဝဲအသးသဟီၣ်န့ၣ်ဆူၣ်ထီၣ်ဝဲဒၣ်, ဒီးဖဲကစၢ်ယ့ၣ်ၡူးခရံာ်တဲလီၤ, တဲလၢ သးကဘၣ်တၢ်မၤသံသးလၢပှၤလုၢ်တၢ်အဒိၣ်ဒီးပှၤကွဲးလံာ်တဖၣ်အခါန့ၣ် အဝဲတဲဝဲဒၣ်ဒူဒူ, ဖျါဒၣ်ဖဲမးသဲအဆၢဒိၣ် 16 အဆၢဖိ 22 န့ၣ်, တၢ်အံၤတဘၣ်ဘၣ်နၤလၢၤတက့ၢ်ဘၣ်. ဘၣ်ဆၣ်တုၤမ့ၢ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်လီၤပျံၤလီၤဖုးအခါန့ၣ် အဝဲဒၣ်သမၢကွံာ်ဝဲဒၣ်ကစၢ်ခရံာ်သၢစုန့ၣ်လီၤ. မးသဲအဆၢဒိၣ် 26 အဆၢဖိ 70, 72, 74, ဘၣ်ဆၣ်ဒီးစီၤပ့းတရူးန့ၣ် အဝဲမ့ၢ်ပှၤလၢသ့ပီၢ်ယၢ်လီၤအသးတဂၤ, ဒီးဟီၣ်နးနးကလဲာ်ခီဖျိလၢ သမၢဘၣ်ဝဲဒၣ်ကစၢ်ယွၤအဃိန့ၣ်လီၤ. မးသဲအဆၢဒိၣ် 26 အဆၢဖိ 75, တုၤစီၤပ့းတရူးန့ၣ် အဝဲထံၣ်ဝဲဒၣ်လၢကစၢ်ခရံာ်အတၢ်ကတိၤတဖၣ်န့ၣ် လၢထီၣ်ပှဲၤထီၣ်ဝဲဒၣ်တတီၤဘၣ်တတီၤ, တုၤအဂဲၤဆၢထၢၣ်သမူထီၣ်က့ၤဒီးက့ၤထီၣ်ဆူမူခိၣ်န့ၣ် အဝဲအိၣ်ဒီးတၢ်နာ်ကစၢ်ခရံာ် အတၢ်အုၣ်က့ၤခီၣ်က့ၤကစၢ်နီၢ်နီၢ်တဂၤ, ဒီးအသးသဟီၣ်န့ၣ်ဟဲက့ၤနုာ်, ဒီးတၢ်လီၤလးမၤသးအါမံၤလၢအဂီၢ်န့ၣ်လီၤ. ဒီးစးထီၣ်လၢသးစီဆှံဟဲလီၤဝံၤဒီး အဝဲဒိးန့ၢ်ဘၣ်က့ၤတၢ်စိတၢ်ကမီၤ လၢကမၤဖျါထီၣ်တၢ်သဟီၣ်လၢအိၣ်လၢအပူၤန့ၣ်လီၤ. ပမ့ၢ်ကွၢ်က့ၤ အဝဲမၤဘျါက့ၤဝဲဒၣ် ပှၤခီၣ်ဟးဂီၤလၢ မိၢ်ဟၢဖၢပူၤလံၤလံၤတဂၤ, ဖျါဒၣ်ဖဲမၤတၢ်အဆၢဒိၣ် 3 အဆၢဖိ 19, ဒီးအကဒုဒၣ်လဲာ်န့ၣ် မၤဘျါက့ၤပှၤဆူးပှၤဆါတဖၣ်, မၤတၢ်အဆၢဒိၣ် 5 အဆၢဖိ 15, 16, ဒီးမူခိၣ်ကလူးအိးထီၣ်န့ၢ်အီၤဃိာ်အတြဲၤလၢအဂီၢ် ဒီးထူၣ်ဖျဲးကွံာ်လၢတၢ်စၢဃာ်န့ၣ်ခံဘျီ, ဖျါဒၣ်ဖဲမၤတၢ်အဆၢဒိၣ် 5 အဆၢဖိ 19, အဆၢဒိၣ် 12 အဆၢဖိ 7, 10, အဝဲမၤဘျါက့ၤဝဲဒၣ်ပှၤသံတခီပၤတဂၤလၢအဆါတ့ၢ်ဝဲဒၣ်ယံာ် 8 နံၣ်, ဒီးမၤမူထီၣ်က့ၤဝဲဒၣ်နီၣ်တဘ့ၣ်အသါ ဖျါဒၣ်ဖဲမၤတၢ်အဆၢဒိၣ် 9 အဆၢဖိ 40 န့ၣ်လီၤ. စီၤပ့းတရူးပာ်ဖျါထီၣ်တၢ်သဟီၣ်တဖၣ်အံၤ သ့ဝဲမ့ၢ်လၢ အဝဲဒၣ်နာ်သပှၢ်တၢၢ်လၢကစၢ်ယ့ၣ်ၡူးမ့ၢ်ယွၤအဖိခွါနီၢ်နီၢ်လၢအုၣ်က့ၤခီၣ်က့ၤပှၤအဃိန့ၣ်လီၤ. အလီၢ်အိၣ်စဲဃဲးလၢပကဘၣ်နာ်ကစၢ်ယ့ၣ်ၡူးခရံာ်ဒ်အမ့ၢ်ပတၢ်အုၣ်က့ၤခီၣ်က့ၤအကစၢ်, ဒီးတူၢ်လိာ်အီၤလၢပသးကံၢ်ပူၤ ဒီးအးလီၤတၢ်ခဲလၢာ်လၢအစုပူၤန့ၣ်လီၤ. တၢ်ကတိၤလၢခံ, ပတၢ်ဂ့ၢ်မိၢ်ပှၢ်စံးဘၣ်ပှၤလၢ ပသးသဟီၣ်န့ၣ်လီၤ. ပဝဲဒၣ်ကိးဂၤဒဲးပအိၣ်ဒီးပသးသဟီၣ်တဂၤမံၤတဂၤတဘျီ လၢကစၢ်ယွၤဟ့ၣ်ပှၤလၢပကမၤဖျါထီၣ်အဂီၢ်န့ၣ်လီၤ. ပဝဲတနီၤနီၤဒ်ဒီး ပသးဝံၣ်တၢ်ကသ့, ဒီးတနီၤနီၤဒ်ဒီး သးဝံၣ်တၢ်တသ့ဘၣ်ဆၣ်န့ၣ်က့ ဒ့တၢ်ကသ့, ဒီးပဝဲတနီၤနီၤဒ်ဒီး စံးကတိၤကစၢ်ကလုၢ်ကထါတသ့ ဘၣ်ဆၣ်သနာ်က့ဒီး ဖံးတၢ်မၤတၢ်ကသ့, တဒ်သိးလိာ်အသးဘၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤကသူပှၤလၢတၢ်ဖံးတၢ်မၤ ဒ်တၢ်သ့တၢ်လၢ်လၢအအိၣ်ဒီးပှၤ, ကစၢ်ယွၤဟ့ၣ်ပှၤအစိကမီၤန့ၣ်လီၤ. ဖဲဒၣ်ပှၤလၢအတူၢ်လိာ်အီၤ ဒီးစူၢ်က့ၤနာ်က့ၤအမံၤတဖၣ်န့ၣ် ကစၢ်ယွၤဟ့ၣ်ဝဲလၢအစိကမီၤဒ်သိး က ကဲထီၣ်ဘၣ်ဝဲဒၣ်ယွၤအဖိခွါန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါတဆံးတက့ၢ်အံၤ, ဒီးဒုးမ်လၢပသးပူၤကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ် လၢအဝဲဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးအိၣ်စံးထီၣ်ပတြၢၤ ကစၢ်သးဘိယွၤလၢပဒ်သရၣ်သးဒ် ဖိလံၤသ့ၣ်တဖၣ်အအိၣ်န့ၣ်လီၤ.